ကဲ ကဲ ဟါလၢအဂ့ၤ တမူတကိး ပှၤလၢကွၢ်လၢပူၤသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ်တဟါညါ ယအိၣ်ဒီးတၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ เพจคุณกัน จอมพลัง ช่วยสู้ နီၤ. တၢ်လၢ คุณกัน จอมพลัง တဂၤအံၤန့ၣ် ပှၤလဲၤဃ့တၢ်မၤစၢၤလၢအအိၣ်န့ၣ်အါမးနီၤ. ခီဖျိလၢပှၤသ့ၣ်ညါဝဲဒၣ်နီၤ, မ့ၢ်လဲၤလၢ คุณกัน จอมพลัง အိၣ်န့ၣ် အါတက့ၢ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဂ့ၤထီၣ်က့ၤနီၤ. ဒီးတၢ် တနံၤညါအံၤန့ၣ် ယထံၣ် คุณกัน จอมพลัง န့ၣ်ဒီး အဝဲဖိးလီၤဝဲဒၣ်တဲဝဲဒၣ်လၢ တနံၤညါအံၤပၢၤကီၢ်နီၤ လဲၤနုာ်လီၤဖီၣ်ဝဲဒၣ်ပှၤကီၤလၤဝါနီၤ. ပှၤကီၤလၤဝါတဂၤန့ၣ်ဒီး အမံၤလၢပံတၢၣ်နီၤ, အဝဲမ့ၢ်ကီၤလၤဝါတဂၤလၢ အမၤထီၣ်သကဲးပဝးဒံးတဂ့ၤဘၣ်နီၤ. ယိၤတဲဝဲဒၣ် มีพฤติกรรมซาดิสต์ နီၤ, အဝဲန့ၣ်မ့ၢ်ပှၤလၢအ ซาดิสต์ ခီဖျိလၢမတၤဒုဃိလဲၣ်နီၤ, အဝဲဒၣ်တၢ်ဖိသၣ်မုၣ် 17 နံၣ်အိၣ်ဝဲဒၣ်တဂၤနီၤ. တၢ်ဖိသၣ်မုၣ် 17 နံၣ်တဂၤအံၤန့ၣ် တမူတကိးသ့ၣ်တၢ်ကစီၣ်န့ၣ် တဲဝဲဒၣ်လၢပှၤဝဲန့ၣ် အမိၢ်န့ၣ်မၢန့ၢ်ဆူၣ်အီၤနီၤ. အမိၢ်န့ၣ်မၢဝဲဒၣ်တၢ်ဖိသၣ်မုၣ်တဂၤန့ၣ် video call ဒီးကီၤလၤဝါနီၤ လၢမ့ၢ်စီၤပံတၢၣ်တဂၤန့ၣ်, ဝံၤဘျီန့ၣ်ဒီး မၢဝဲဒၣ်တၢ်ပျးလီၤကွဲးနီၤ ဒ်သိးလၢ စီၤပံတၢၣ်တဂၤန့ၣ်ဒီး ဒ်သိးလၢကဘၣ်ဝဲဒၣ်စီၤပံတၢၣ်တဂၤန့ၣ်အသးန့ၣ်မ့ၢ်နီၤ. ဝံၤဘျီန့ၣ်ဒီး စီၤပံတၢၣ်န့ၣ် ကဆှၢန့ၢ်သုကျိၣ်သုစ့ယၤန့ၣ်န့ၣ်, နီၢ်ကီၢ်တၢ်ဖိသၣ်မုၣ် 17 နံၣ်ဖိတဂၤန့ၣ် တဘၣ်သးမၤဝဲဒၣ်ဘၣ်နီၤ ခီဖျိလၢတၢ် တမ့ၢ်တၢ်လၢပကတဲယၤလဲၣ်နီၤ, အလီၤအဲၣ်လီၤကွံဘၣ်, အလီၤရၢလီၤစၢၤ အလီၤဟီၣ်စၢ်, ဘၣ်ဆၣ်သနာ်က့ဘၣ်မၤဝဲဒၣ် ဒီးတကးဒံးဘၣ်န့ၣ်ဒီး တၢ်ဖိသၣ်မုၣ် 17 နံၣ်ဖိတဂၤအံၤန့ၣ် အမိၢ်န့ၣ် မၢဝဲဒၣ်တၢ်ဖိသၣ်တဂၤအံၤန့ၣ် လဲၤမံဒီးစီၤပံတၢၣ်, ဒီးစီၤပံတၢၣ်န့ၣ်ဒီး ဒ်သိးလၢယတဲန့ၣ်လီၤနီၤ အဝဲမ့ၢ်ပှၤလၢ ซาดิสต์ နီၤ, အဝဲ အ့ၣ်ဝဲဒၣ်တၢ်ဖိသၣ်မုၣ်တဂၤန့ၣ်ဒီး အလိၤန့ၣ် အိၣ်ဝဲထဲအမဲာ်လီၢ်န့ၣ် ဒီဂၤလီၤ. ဒီးတကးဒံးဘၣ်န့ၣ်ဒီး คุณกัน န့ၣ် တဲကဒီးဝဲဒၣ်လၢ အမၢဝဲဒၣ်တၢ်ဖိသၣ်မုၣ်တဂၤန့ၣ် အီၣ်ဝဲဒၣ်အဘူးအီၤ, စီၤပံတၢၣ်တဂၤန့ၣ် ဘူးအီၤလီၤဝံၤလီၤန့ၣ်ဒီး မၢဝဲဒၣ်တၢ်ဖိသၣ်မုၣ် 17 နံၣ်တဂၤန့ၣ် အီၣ်အပှၤ မူကီၢ်သ့ၣ် ယတဲယဲမး ယဘၣ်သးဘူးအီၤဒံး တမူတကိးပှၤ မ့ၢ်နတၢ်ဂ့ၤနီတစဲးဘၣ်. ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် အမိၢ်န့ၣ်သ့ၣ်ညါဝဲဒၣ်လီၤတံၢ်လီၤဆဲးလီၤ လၢအဖိမုၣ်န့ၣ်ဘၣ်တိဒီးမတၤဒ်လဲၣ်. ဘၣ်ဆၣ်သနာ်က့ အမၢအဖိမုၣ်န့ၣ် ဝံသးစူၤတဲဝဲဒၣ် ဒ်သိးလၢပဟံၣ်ဖိဃီဖိသ့ၣ်တဖၣ်န့ၣ် ကအီၣ်ဘၣ်အီဘၣ်အဂီၢ်န့ၣ်ဒီး နဘၣ်ဝံသးစူၤ. ဘၣ်ဆၣ်သနာ်က့ คุณกัน န့ၣ် တဲဝဲဒၣ်တၢ်ဖိသၣ် 17 နံၣ်တဂၤန့ၣ် အတၢ်ဝံသးစူၤန့ၣ်လၢာ်လံ. အတူၢ်ဘၣ်တၢ်တခါအံၤန့ၣ် 3 နံၣ်, 3 နံၣ်လံ. ဘၣ်တိဝဲဒၣ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ထီဘိတဘိယူၢ်ဃီဒီယုၢ်ဒီကဘျၢလီၤ. တုၤလၢပှဲၤထီၣ် 3 နံၣ်လီၤ တၢ်ဖိသၣ်မုၣ်တဂၤကိးဝဲဒၣ်တကဲဘၣ် ဝံၤလီၤန့ၣ်ဒီး ဃ့ဝဲဒၣ်တၢ်မၤစၢၤလၢ คุณกัน จอมพลัง အိၣ် ဒီး คุณกัน จอมพลัง န့ၣ်ဒီး နုာ်လီၤမၤစၢၤဝဲဒၣ်တထံၣ်ဃီဃီလီၤ. တနံၤညါအံၤန့ၣ်ဒီး ဒ်သိးယတဲန့ၣ်လီၤ ပၢၤကီၢ်န့ၣ် လဲၤနုာ်လီၤဖီၣ်ဝဲဒၣ်စီၤပံတၢၣ်တဂၤန့ၣ်လံ. ဒီးတကးဒံးဘၣ်န့ၣ်ဒီး နုာ်လီၤဖီၣ်ဝဲဒၣ်စ့ၢ်ကီးဒီးတၢ်ဖိသၣ်မုၣ်တဂၤန့ၣ် အမိၢ်ဒီးအပၢ် တၢ်ဖိသၣ်မုၣ်တဂၤန့ၣ်န့ၣ် အဝဲဘၣ်လုၢ်အီၣ်ပှၤဟံၣ်ဖိဃီဖိ, အပှၤဟံၣ်ဖိဃီဖိသ့ၣ်တဖၣ်န့ၣ် တမၤတၢ်နီတဂၤဘၣ်. အပၢ်ယၢ်ဒီးတမၤတၢ်ဘၣ်, အမိၢ်ဒီးတမၤတၢ်ဘၣ်. အပၢ်ယၢ်တဂၤန့ၣ် အီၣ်ပၠးကသံၣ်မူၤဘှီးပၠး, ဘၣ်ဃုန့ၢ်ဝဲဒၣ်ကျိၣ် ဘၣ်ဃုန့ၢ်ဝဲဒၣ်စ့ ဝံၤလီၤန့ၣ်ဒီး ဘၣ်ဟဲက့ၤလုၢ်အီၣ်ဝဲဒၣ်ပှၤဟံၣ်ဖိဃီဖိဝံၤ ဘၣ်လဲၤပှ့ၤဒီးကသံၣ်မူၤဘှီးလၢကဲတၢ်ဖိပြံတခါန့ၣ် ဘၣ်ဟဲက့ၤပှ့ၤန့ၢ်အပၢ်ယၢ်န့ၣ် အမိၢ်တဂၤန့ၣ်န့ၣ်ဒီးတၢ်နဖိဒီးတၢ် ပကတဲယၤလဲၣ်နီၤ တၢ်နဖိဒီးနဘၣ်အဲၣ်အီၤသ့ နဘၣ်ကဟုကယာ်အီၤ. အဝဲန့ၣ်လဲၤကဟုကယာ်ဝဲဒၣ်လၢအပၢ်ယၢ်တဂၤန့ၣ်ဟီ လၢအဝၤသီတဂၤန့ၣ်ဟီ အဖိန့ၣ် အတခဲဝဲဒၣ်ဒိၣ်ဒိၣ်ဘၣ် မၢဝဲဒၣ်အဖိမုၣ်တဂၤန့ၣ် ဟးဃုစ့ဒီယုၢ်ဒီကဘျၢလီၤ. တၢ်တနံၤညါအံၤဒီး ပၢၤကီၢ်လဲၤနုာ်လီၤဖီၣ်သုကိးဂၤဒဲးလံ. ကျၢၤသးဒၣ်က့ၤတဲနၤ တၢ်ဂ့ၢ်တၢ်ကျိၤယဲန့ၣ်ကီၢ်တကြၢးကဲထီၣ်ဘၣ်. တၢ်ပှၤဖိသၣ် 17 နံၣ်ဖိန့ၣ် ပှၤသ့ၣ်တဖၣ်န့ၣ် ကဘၣ်အိၣ်ဒံးဝဲဒၣ်လၢကၠိနီၤ. နမ့ၢ်ဟးမၤသးကအံၤဒၣ် အကစၢ်ဒၣ် အမဲာ်ဆှးသ့ယဲနီၤ တၢ်ကဲပှၤကညီဒီး မ့ၢ်ဧါ ပှၤကညီဒူလၢခိၣ်ယကါအံၤ ပကတဲယၤလဲၣ်နီၤ မ့ၢ်သဂၢၢ်ဘၣ်ဒီးတၢ်ဂ့ၢ်တၢ်ကျိၤယကါအံၤ လီၤဟီၣ်စၢ်တပှၢ်လီၤ. အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.